Hello ဂီၤလၢအဂ့ၤ ဟါလၢအဂ့ၤနီၤ, ခဲအံၤယကတဲပၠးသုတၢ်ကစဲးစီၤတစဲးဖိနီၤ. အကဲတမ့ၢ်တၢ်ဂၤဘၣ် မ့ၢ်ဝဲဒၣ်လၢ ယကစၢ်ဂ့ၢ်လီၤနီၤ. ယကတဲလီၤယကစၢ်ဂ့ၢ်လီၤနီၤ, တၢ်ကစဲးစီၤ ဖဲလၢယနီၢ်ဆံးခါယအိၣ်ကၠိအခါန့ၣ် အဝဲဒၣ်ယက့ၤဒၣ်လၢကီၢ်ပူၤနီၤ. ယက့ၤလၢကီၢ်လီၤ ဖဲယဟဲက့ၤအခါန့ၣ်နီၤ, ယဟဲက့ၤထီၣ်ဝဲဒၣ်ဘုသိၣ်ကစၢၢ်နီၤ. ဘုသိၣ်ကစၢၢ်န့ၣ် ကညီကီၢ်စဲၣ်ပူၤန့ၣ် အထီၣ်လီၤကတၢၢ်လီၤနီၤ, အိၣ်ဝဲဒၣ်11ကမီၤညါနီၤ. ယဟဲက့ၤထီၣ်တဝးဘျီဒီး ယထံၣ်လၢပှၤဟဲက့ၤခံဂၤတဲဝဲဒၣ် ပနၢ်ဖှံထီၣ်တဒု တဲဝဲဒၣ် မီၢ်ခိၣ်အပနၢ်တဲဝဲဒၣ်, အမိၢ်ပှၢ်ဟီဒီးပှၤလဲၤဆါဝဲလံမး, အကစၢ်လဲၤဆါလံဒီး အဖိဒုးပာ်တ့ၢ်ဖဲန့ၣ်လီၤ, ကသံခီလီၤလီၤလီၤတဲဝဲဒၣ်, လၢယကစၢ်ဖီခိၣ်န့ၣ်တဲဝဲဒၣ်, အတအီၣ်ဘၣ်ထံအီၣ်ဘၣ်နိဘၣ်ကသံလီၤတဲဝဲ. ဘျီန့ၣ် ဖဲန့ၣ်အခါန့ၣ် ယဲန့ၣ် ယနၢ်ဟူဘၣ်တၢ်ခါန့ၣ်ဘျီဒီး အ့ ယဘၣ်ယိၣ်ထဲန့ၣ် ယက့ၤတိၢ်နီၣ်ဘၣ်ဖဲယပနၢ်ဒုန့ၣ်ဒီး ယမ့ၢ်တိၢ်နီၣ်ဒ်လဲၣ်န့ၣ် ယသးကညီၤမး. ဘျီဒီး ယလဲၤထီၣ်လဲၤထီၣ်တုၤလၢဘုသိၣ်ခိၣ်ကစၢၢ်လၢကဝၤ ပိၢ်ဃဲဖဲးဃုာ်န့ၣ် ကလံၤထိခါန့ၣ်, ဘျီဒီးတိၢ်နီၣ်လီၤညီယပနၢ်ဒုန့ၣ်, တိၢ်နီၣ်ပနၢ်ဒု အဘၣ်မၤဒ်လဲၣ် ပဟးဝၤဃုဂၤ. ဘျီယသကိးတဲဝဲ, ဘျီဒီး ပထံၣ်ထီၣ်ပနၢ်ဒုန့ၣ် ဒၣ်ရဲၣ်န့ၣ် ပနၢ်ဒုန့ၣ် ဟဲဆိးပစု ဟဲဆိးပကီၢ်လီၤဒီး အလီၤဒိန့ၣ် ပနၢ်ဖိဒုန့ၣ် ဖှံလီၤသီၣ်လဲၣ်. ထူပထံယၤမတၤယၤ ပကွၢ်အီၤပသးကညီၤလီၤဒီး ပဒုးအီၣ်ထံ ပဒုးအီၣ်ပဆီညဲမတၤသ့ၣ်န့ၣ်, ဘျီပတဲအီၤသးဒီးပသကိး ပဘၣ်မၤဒ်လဲၣ်ဒီး ဘျီဒီးပတဲ က့ၤဝံတဝဲ, ဘျီပတဲပဝံ ဘျီဒီးပသးဝံအီၤ ခိၣ်နူာ်တပီၤဘၣ် ဘျီန့ၣ်ပယီၤ ပကျီန့ၣ်သ့ၣ်ဒီး ပတုၤန့ၣ်ဒူခီကွ့လီၤပယီၤ, ပယီၤဘျီဒီး ဘၣ်မ့ၢ်ဒ်န့ၣ် ပယီၤတန့ၢ် လီၤစဲၤထီန့ၢ်ပှၤဘျီ ဘၣ်မ့ၢ်ဒ်န့ၣ် ယဟံးထီၣ်ယပုၢ်ထီၣ်လၢယချၢဃံ, ယအစုအဝဲခီန့ၣ် ယဖိးထီၣ်ဖဲ အဝဲခီယဖိးဖဲလီၤ အခီၣ်ဒီးယကြၢးထီၣ်, ယကြၢးထီၣ်လီၤ ယပုၢ်လီၤဒီး ပဒွးပကက့ၤ ပုၢ်န့ၢ်ပှၤဒူၣ်ပှၤလၢကစၢၢ်ခီၣ်ထံး ပှၤသဝီကျါန့ၣ်မးနီၤ. မ့မ့ၢ်လၢပှၤဟ့ၣ်ပှၤယဲက့ဒုးပတပုၢ်ဘၣ်, အကဲဝဲဒၣ်ခီဖျိလၢပသးကညီၤအဃိ ပကမၤပူၤဖျဲးဝဲအသးသမူအဃိန့ၣ် ပပုၢ်န့ၣ် ပယပုၢ်လီၤညါန့ၣ် တၢ်ကတၢၢ်ယပုၢ်ထီၣ်က့ၤ ပနၢ်ဖိဒုန့ၣ်လီၤ ယစံၣ်လီၤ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 ဘျီဒီး ပနၢ်ဖိဒုန့ၣ် အ့ၣ်တၢ်ဘၣ်တမုာ်ယဲၢ်လီၤ အဆံၣ်ဆါလီၤ အံၣ်ဆါလီၤ ပသ့ၣ်ဖဲယခံကိၢ်န့ၣ်, ဘျီယခံကိၢ်န့ၣ် အဖှီပယၤယါ, ဘျီနကိၢ်ဟ့ပသ့ၣ်န့ၣ် ဘျီန့ၣ် အ့ၣ်ခံကိၢ်မနုၤမနုၤ ဆၢလၢတုၤလီၤတတုၤလီၤန့ၣ်ဘျီ, ဝဲန့ၣ်က့ၤစံၣ်လီၤလီၤ စံၣ်လီၤစံၣ်လီၤဘျီဒီး ဖဲန့ၣ်ခါယကနၣ် မ့မ့ၢ် camera အိၣ်ခါဒီး အယဲ ကွၢ်က့ၤရၣ် လီၤနံၤရၣ် ယဲပုၢ်ပနၢ်ဖိယါ တၢ်တမ့ၢ်အလီၢ်ကျဲဘျီန့ၣ် အဝဲဂဲၤပျုၢ်ပသ့ၣ်နၤ အထူဝဲထံနၤ ဆွါဝံၤဝီၤပသ့ၣ်တၢ်ဖဲ ယခိၣ်န့ၣ် တၢ်ဘၣ်ဘၣ်သ့လီၤဒီး ယဟးဝဲဒၣ်ပှၤဃုဂၤမး ပှၢ်တၢၢ်လီၤမး အကဲဝဲဖိအဲဘျီဒီး အဝဲဒၣ် ဘၣ်ဒိဒါမးနီၤ, ပှၢ်တၢၢ်လီၤ ယတဲပှၢ်တၢၢ်လီၤ, ဘျီဒီးက့ၤလီၤ က့ၤလီၤတုၤလၢကစၢၢ်ခီၣ်ထံးဒီး ဘျီဒီး ပနၢ်ဒုးတၢ်ဘှံးအသးယံၤ ယၤနာ်က့တၢ်ဘှံးသးယံၤလီၤ ပဲလီၤပနၢ်ဖိဒုး ပနၢ်ဖိဒုးရ့က့ၤလိာ်ကန့ၣ် တၢ်ဘှံးလိာ်ညီသးယံၤ, တၢ်ပစံၣ်လီၤယီၤဒၣ်ရဲၣ်လီၤန့ၣ် ကစၢၢ်ထီမး, က့ၤတုၤလီၤတၢ်မုၢ်ဂၤဂၤလီၤ တဲဝဲ, အ့ ဖိဒိၣ်ဧၢ တဲဝဲဒၣ် တၢ်ပနၢ်ဧၢ နဟဲက့ၤပုၢ်လီၤတၢ်ပနၢ်ဘၣ်လဲၣ်, ဒီးတၢ်တမ့ၢ်နပနၢ်ဘၣ် ပှၤတဲပှၤလၢမီၢ်ခိၣ်ပနၢ်ဒီး မီၢ်ခိၣ်အလံၣ်လိာ်ရၣ်မး မ့ၢ်မးန့ၣ် တဲဝဲ, အဃိန့ၣ်ဒီး ပက အမ့ၢ်ပှၤတဲမီၢ်ခိၣ်ပနၢ်အဃိဒီး ယဟဲက့ၤပုၢ်လီၤလီၤမး ယတဲအီၤတၢ်မုၢ်ဂၤဧၢဒီး, အ့ တဲဝဲသးပနၢ်လီၤဒီး က့ၤထီၣ်ပုၢ်က့ၤန့ၢ်သး, ယတဲအီၤဝံသးယူၤလီၤတၢ်မုၢ်ဂၤဧၢဒီး မ့ၢ်ဟဲက့ၤလီၤပုၢ်မးဘၣ်ယၤဖးနးဒီး မ့ၢ်က့ၤထီၣ်ပုၢ်ဒုး အဝဲဒၣ် ယပုၢ်တပ့ၢ်ဘၣ်ညါဧၢ ယတဲ, နကွၢ်မ့ၢ်ကဲဟီဒီးကွၢ်ယတဲ, နကွၢ်မ့ၢ်တကဲဘၣ်ဟီဒုးဒီး အဝဲဒၣ် ပာ်သံက့ၤအီၤဖဲအံၤန့ၣ်ဝံၤလီၤယတဲ, မ့ၢ်က့ၤထီၣ်ပုၢ်ပာ်ဒုး ဝံသးယူၤလီၤတၢ်ယပုၢ်လီၤမးဒီး ပှၤမ့ၢ်ဘၣ်ဟ့ၣ်ယၤစ့မးဒီး ယပုၢ်တမုာ်ဘၣ် ခီဖျိလၢယအဲၣ်ဒိးမၤစၢၤဝဲဒၣ် တၢ်သးသမူအဃိန့ၣ်ဒီး ယတူၢ်ဆါယသးအဃိဒီး ယပုၢ်လီၤလီၤယတဲ, ဘျီဒီး ပကၢ်ခိၣ်လီၤဒီး ပဟဲက့ၤကဒါက့ၤပဘီဒီး ပသမူသကိးကျါ ပနၢ်ဖိဒီး ပပာ်တ့ၢ်လီၤယၤန့ၣ်လီၤ. တၢ်ဘျုးနီၤ အိၣ်ဆူၣ်အိၣ်ချ့နီၤ.